ကဲ ကဲ ဂီၤနံၤဟါနၤလၢကိးဂၤဒဲး, တနံၤညါဖဲတိၢ်လိာ်သးတဂၤလံ. တနံၤညါအံၤ ပကတဲဘၣ်ဃးဒီးတၢ်ဂ့ၢ်နီၢ်ကီၢ်တဖျၢၣ် မိၤဆိတဖျၢၣ်. ကဲ ပတမၤယံာ်မၤနီၢ်သးလၢၤဘၣ် ပကလဲၤလၢတၢ်တဲန့ၣ်လီၤ. တၢ်တဲဝဲဒၣ်လၢအပူၤကွံာ်နီၢ် အနံၣ် 20 30 တဘၢန့ၣ်, သဝီအိၣ်ဝဲတဖျၢၣ်လၢမံၤခိၣ်ပှၢ်လၢ်ကျါ အိၣ်သူၣ်လိာ်သး အဝဲသ့ၣ်မၤအီၣ်ဃုာ် လုၢ်လီၤသးသမူလၢမၤအီၣ်ဃုာ်မၤအီၣ်စ့, စ့န့ၣ်တအိၣ်အါဘၣ် အိၣ်အါတက့ၢ်လၢမၤအီၣ်ဃုာ်, မၤအီၣ်ဃုာ်ယါန့ၣ်, အဝဲသ့ၣ်မၤအီၣ်ဃုာ်လီၤဒီး အဝဲသ့ၣ်အီၣ်ယါန့ၣ်, တဂၤလီၤဒုး ဘၣ်တနီၤဃီလုၢ်လီၤသးသမူလၢ လဲၤခးအီၣ်ဒၣ်လၢမံၤခိၣ်ပှၢ်လၢ်ကျါ လၢသဝီဖျၢၣ်ပူၤန့ၣ် တၢ်တဲဝဲဒၣ်မိၤဆိတဂၤ, မိၤဆိတဂၤန့ၣ်ဃီ ဘၣ်တၢ်ကိးအမံၤလၢမိၤဆိဖါတၤဟိးမး, ဖါတၤဟိး အဝဲန့ၣ် အိၣ်တဂၤလီၤ, အိၣ်တဂၤလီၤ အဖိအမါတအိၣ်ယံၤဘၣ် အဝဲအိၣ်တဂၤ လၢအဟံၣ်န့ၣ်, အဟံၣ်န့ၣ် အဝဲအိၣ်တဂၤလီၤမး, အိၣ်ကၠီပှၢ် အိၣ်ကၠီပှၢ်ယါန့ၣ် အဝဲန့ၣ်ဃီ အမ့ၢ်ချ့မ့ၢ်ဒါန့ၣ် လဲၤခးဝဲဒၣ်လၢပှၢ်ပူၤ, လဲၤခးလၢပှၢ်ပူၤလီၤဒီး မ့ၢ်န့ၢ်ဟဲက့ၤဒီးအီၣ်ဝဲ အဒူဖိတဝီဖိသ့ၣ်တဖၣ်န့ၣ်, ဒူဖိတဝီဖိ ဟံၣ်ခိၣ်ကိၢ်ဖဲအဖျၢၣ် 10, 11 ဖျၢၣ် 12 ဖျၢၣ်တဘၢန့ၣ်လီၤ. ဟံၣ်ခိၣ်တအိၣ်အါဘၣ်, ဟံၣ်ခိၣ်ဝဲဒ်သိး ကွၢ်ကၠိလိာ်သးဖျါယဲဒ်သိး ဟံၣ်ခိၣ်တဖျၢၣ်တဖျၢၣ်တဖျၢၣ်န့ၣ် အိၣ်ဖးယံာ်ညါကဲက့ၤ လၢတၢ်တနံၤန့ၣ် မိၤဆိဖါတၤဟိးန့ၣ် အဝဲဆိကမိၣ်ဝဲ, တၢ်နံၤညါအံၤ တၢ်မၤတအိၣ်နီတမံၤမ့ၢ် ဘၣ်လဲၤဟးအီၣ်ပှၢ်ဒီး, လီၤဒီးအဝဲဆိကမိၣ်ဝဲ, လီၤဒီး မုၢ်ဆ့ၣ်ထီၣ်တဂီၤလီၤဒီး အဝဲကတဲာ်တီထီၣ်သးလီၤဒီး အဝဲလဲၤထီၣ်လၢပှၢ်ပူၤတဂၤန့ၣ်, လဲၤထီၣ်လၢပှၢ်ပူၤလီၤဒီး ထိၣ်ဖိလ့ဖိ ထိၣ်ဖိလ့ဖိကိး ထံဖိကျိယီၤလီၤသီၣ်, တၢ်မိၣ်တၢ်လံၤမနုၤကိး, အဝဲလဲၤထီၣ်လၢပှၢ်ပူၤလီၤ လဲၤ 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 လဲၤ, အဝဲလဲၤဘီၣ်ဒီးမ့ၢ်မး အဝဲလဲၤ လဲၤ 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 လဲၤ, အဝဲတုၤဝဲလၢထံဖိကျိ, ထံဖိကျိတဘိ, အဝဲလဲၤဒၢးအီထံ, တၢ်ယွၤလီၤသီၣ် လဲၤဒၢးအီထံဝံၤလီၤဒီး ပအိၣ်ဘှံးအိၣ်သါလီၤဒီး အဝဲဘိၣ်လီၤအီၣ်မ့ၤ, ဘိၣ်လီၤအီၣ်မ့ၤလီၤဒီး အဝဲအီၣ်တဂၤန့ၣ် ဆိကမိၣ်တၢ်, တၢ်မ့ၢ်ကတိၤတၢ်မံၤမံၤ ယမ့ၢ်တိၤတၢ်မံၤဒီး က့ၤဒီး ဒူဖိတဝီဖိန့ၢ်ဝဲယၤ, တဝီဖိဆံးကိာ်ဖိယၤ, လီၤအီၣ်မ့ၤ အီၣ်မ့ၤ အီၣ်မ့ၤလီၤဝဲဝံၤလီၤဒီး အဝဲလဲၤ, အီၣ်မ့ၤဝံၤလီၤဒီး အဝဲဆဲးလဲၤဂၤ, ဆဲးလဲၤလီၤဒီး လဲၤ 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 လဲၤလီၤဒီး အဝဲလဲၤထံၣ်ဝဲလၢသ့ၣ်တခိၣ်, သ့ၣ်တခိၣ်ဒီးတၢ်ဘၣ်ကိးလၢန့ၣ် ဖါ ဖါသၣ်, ဖါသၣ်မး, ထိးမံၤအီၣ်ဒီဒူၣ်ညါ, ထိးမံၤ ထိးမံၤလဲၤလဲၤ, အခီၣ်လီၢ် ထိးမံၤလဲၤလဲၤ ကွၢ်ကွၢ်လီၤဒီး ဝ့ၢ်ထိးမံၤခီၣ်လီၢ်လဲၤလဲၤမး, လီၤဒီး အဝဲတၢ်ဆံၣ်လီၤလၢဒ်သိးတလဲၤမ့ၢ်တ့ၢ်လၢပှၢ်ပူၤမး လဲၤတနံၤဂီၢ်ဟဲက့ၤယါန့ၣ်, လီၤဒီးအဝဲတတိၢ်နီတမံၤ တတိၢ်နီတမံၤလီၤဒီး အဝဲဆၢထၢၣ်လိာ်သးလၢ ကအိၣ်ခိးခးတၢ် ကအိၣ်ခိးခးထိးမံၤ, လီၤဒီး ထံဖိကျိယွၤလီၤသီၣ်လၢန့ၣ် လၢကွၢ်လၢအပူၤန့ၣ်, အဝဲဘၣ်သးအီထံမး ဘၣ်သးအီထံလီၤဒီး မုၢ်တဟါဒံးယဲဒီး မုၢ်ဘၣ်လီၤဖဲတနၣ်ရံၣ်တဘျီန့ၣ်လီၤ. လီၤဒီးအဝဲလဲၤလၢဒၢအီထံ လဲၤလၢဒၢအီထံလၢကွၢ်လၢအပူၤန့ၣ်, အဝဲလဲၤလၢကွၢ်တၢ်ဃဲဃဲဃဲ, ထိၣ်ဖိလံၣ်ဖိကိးသီၣ်, လၢအဝဲလဲၤလီၤလီၤဒီး လဲၤလီၤတုၤလီၤဒီး အဝဲဒၢအီထံ, ဒ်သိးအဝဲအီလုၢ်က့ၤထံတစဲးဖိယါန့ၣ်, အီလုၢ်ပှၤသးလီၤဒီး ဝံၤလီၤဒီး အဝဲဟဲက့ၤဒီး, အဝဲဟဲက့ၤထီၣ်လီၤဒီး ဟဲက့ၤထီၣ် က့ၤထီၣ် က့ၤထီၣ် က့ၤထီၣ်လီၤဒီး ဟဲက့ၤထီၣ်တုၤ, ဟဲက့ၤထီၣ်တုၤလီၤဒီး အဝဲကျီန့ၢ် ကျီန့ၢ်ဒ်သိး ကတ့ထီၣ်အလီၢ်မးလၢသ့ၣ်ခံန့ၣ်, ကွၢ်န့ၢ်ဝဲလၢအလီၢ်ဘၣ်ဘၣ်တခိၣ်လီၤဒီး တ့ထီၣ်ဝဲ တ့ထီၣ်အလီၢ်, တ့ထီၣ် တ့ထီၣ် တ့ထီၣ်အလီၢ်လီၤဒီး တ့ထီၣ် တ့ထီၣ် တ့ထီၣ်, ဘၣ်လီၤဖဲ 3 နၣ်ရံၣ်ဘျဲၣ်ဘျဲၣ်, 4 နၣ်ရံၣ်တဘျီန့ၣ်, လီၤဝဲတ့ထီၣ်ဝံၤ တ့ထီၣ်ဝံၤလီၤဒီး အိၣ်ဘှံးအိၣ်သါလီၤဒီး 4 နၣ်ရံၣ် 4 နၣ်ရံၣ်ဘျဲၣ်လီၤဒီး အဝဲထီၣ်လၢသ့ၣ်ခံ, အဝဲထီၣ်လၢသ့ၣ်ခံလီၤဒီး အိၣ်ခိးယါန့ၣ်, မုၢ်ဟါလီၤ မုၢ်ဟါလီၤ, တၢ်ဖိတၢ်လံၤကိးသီၣ်ဒ်သိး ဟးအီၣ်ဃုအီၣ်ဆၣ် ထိၣ်ထီၣ်မံဧါ ထိၣ်ကိးသီၣ် ကိးဃဲဃဲဃဲကနၣ်ဝဲ, ထံ ကျိယီၤလီၤသီလၢကွၢ်လၢ်ပူၤန့ၣ် ရဲၣ်ရဲၣ်ရဲၣ် အဝဲအိၣ်ခိး အိၣ်ခိး အိၣ်ခိးကိးလီၤဒီး မုၢ်ဟါလီၤ, မုၢ်ဟါလီၤလီၤဒီး တၢ်ဖိတၢ်လံၤကိးအသီလံ တၢ်ဖိဃၢ်နၤ လီၤဒီး ပအိၣ်ခိး အိၣ်ခိး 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 မုၢ်ဟါလီၤ မုၢ်ဟါလီၤတုၤ အိၣ်ခိး အိၣ်ခိး တၢ်တဟဲနီတမံၤဘၣ် ပအိၣ်ခိးလဲၤခိၣ် အိၣ်ခိး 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 အိၣ်ခိးလီၤဒီး အဝဲမံဘၣ်သး အဝဲမံဘၣ်သးလီၤဒီး မံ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 ဘၣ်သးလီၤဒီး တၢ်လၢမိၤဆိယါအနၢ်ဒ့လီၤမး တၢ်မဲာ်သီၣ်လီၤဒီး အဝဲသ့ၣ်ညါဝဲလီၤ. အဝဲအိၣ်ခိးအိၣ်ခိး အဝဲနၢ်ဟူလၢတၢ်ဟဲဟးသီ တၢ်ဟးသီလီၤဒီး အဝဲဂဲၤဆ့ဒီး အဝဲဂဲၤဆ့ဒီးလီၤဒီး အဝဲအိၣ်ခိး အိၣ်ခိးဝဲနၤဒ်လဲၣ် အဝဲကွၢ် အဝဲ အတၢ်ဟဲ အတၢ်ဟဲသီ ဟဲသီလီၤဒီး ထိးထိးမံၤလဲၤလဲၤ ထိးမံၤလဲၤလဲၤ ဟဲတဒုခံဒု ဟဲလီၤဒီး အဝဲအိၣ်ခိးအိၣ်ခိး ကွၢ်လၢ ဒ်သိး တဒိးယံၣ်ဘၣ်တဆံးယံၣ်ဘၣ် ဖဲကက့ၤယီၤဝဲတဂၤန့ၣ်အဂီၢ်န့ၣ် ဃုယုၢ်ဝဲတဒုဃဲးလီၤဒီး ကွၢ်ဝဲ တၢ်ဟဲဘူးလံဧါ ဘူးလံဧါန့ၣ် အဝဲခးဝဲတတီခိၣ်သၣ်ဃံန့ၣ် အတၢ်ရ့လီၤဖဲန့ၣ်, တၢ်ရ့လီၤဖဲန့ၣ်လီၤဒီး ကွၢ်ဝဲအတၢ်သံလံ, သံလီၤဒီး တမၤလၢၤဘၣ်လီၤ, တမၤလၢၤဘၣ်မး ဒ်သိးတၢ်မ့ၢ်ဟဲနၤ အဝဲတခးလၢၤဘၣ်. လီၤဒီးအဝဲမံ, အဝဲမံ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 တုၤလၢမုၢ်ဝါထီၣ်လီၤဒီး ထိၣ်ဖိလ့ၣ်ဖိကိးထီၣ်လံ, ကယိၤပှၢ်မနၤကိးသီလၢပှၢ်ပူၤန့ၣ် ဆီမံၤအိၣ်အိၣ်သ့လီၤ. လီၤဒီး အဝဲဟဲက့ၤစံၣ်လီၤ. ဟဲက့ၤစံၣ်လီၤလီၤဒီး အဝဲကွၢ်အထိးဒုန့ၣ်, အထိးဒုလီၤဒီး ဘၣ်ပိာ်ဖဲအဝဲ ပုၢ်ဝဲၢ်တဂၤန့ၣ်နၤ ဘၣ်တဝံၤလီၤ. လီၤဝဲဟဲက့ၤ, ဟဲက့ၤ အဝဲတအီၣ်မ့ၤဘၣ်ဖဲမနၤန့ၣ်, ဟဲက့ၤ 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 ဟဲက့ၤ, တုၤဖဲအဝဲသ့ၣ်အီၣ်မ့ၤအလီၢ်န့ၣ်လီၤဒီး အိၣ်ဘှံးဂၤ, ဖဲထံဖိကျိန့ၣ်, အိၣ်ဘှံးအိၣ်ဘှံးလီၤဒီး အဝဲစဲးဟဲက့ၤဒီး ဟဲက့ၤ ဟဲက့ၤ ဟဲက့ၤ, ဟဲက့ၤ ဟဲက့ၤ ဟဲက့ၤလီၤဒီး မ့ၢ်တဲလၢဖုလီၤတုၤလၢတဝီ, ဟဲက့ၤတုၤလီၤဒီး အဝဲကိးအံၤတကိးတဂၤခံဂၤ လၢဟဲမၤစၢၤ, အဝဲသ့ၣ်ဃိဃိဃိလီၤ ဝဲတဲလၢဖုဒီလီၤကၢ်လီၤဒ်သိး ဟးနီၤအီၤဒူသဝီလီၤဒီး အဝဲဟံးက့ၤဝဲဖဲတဂၤဝဲအိၣ်တဂၤယါန့ၣ် အဝဲဟံးဝဲတကဲး, အဝဲအိၣ်ယါန့ၣ်, အဝဲဟံးလီၤ အသးဂ့ၤမိၤဆိဖါတၢ်အဃိန့ၣ် လီၤအိၣ်ကးယါန့ၣ် တနံၤဘၣ်တနံၤ တနံၤဘၣ်တနံၤ, လဲၤလဲၤဃုာ် လဲၤလဲၤလဲၤသံယါန့ၣ်, လၢအိၣ်တနံၤလီၤဒီး ဘၣ်လၢမိၤဆိဖါတၢ်အိၣ်လဲၤလၢအဒဲမး, လဲၤလၢအဒဲ လဲၤမ့ၢ်တ့ၢ်လၢအဒဲန့ၣ်, လဲၤမ့ၢ်တ့ၢ်လၢအဒဲယါန့ၣ်လီၤဒီး တၢ်တဝီယါန့ၣ် အိၣ်ဘူးဒီးပှၢ်ယါန့ၣ် ဘီသိၣ်ဟဲလီၤ ဘီသိၣ်ဟဲလီၤလၢတဝီပူၤန့ၣ် ဘီသိၣ်ဟဲလီၤအီၣ်ဒ်သိး တၢ်ဖိတၢ်လံၤလၢဒ်သိးဆီသ့ၣ်ဧါ, မဲာ်တဲးလဲးသ့ၣ်ဧါန့ၣ်, ဟဲလီၤအီၣ်ဝဲ, မဲာ်တဲးလဲးဒ်သိး ကျီၢ်ကျီၢ်ကျီၢ်ဖိသ့ၣ်ဧါ ကျီၢ်ယါန့ၣ် ဟဲလီၤအီၣ်ဝဲ, ပှၤကျီၢ်လီၤမးတဒုဝံၤတဒု မိၤဆိဖါတၢ်အဝဲလဲၤမံတ့ၢ်လၢအဒဲယါန့ၣ်, လၢအဒဲယါန့ၣ်, န့ၢ်လၢအနူယါမး လဲၤမံတ့ၢ်လၢအဒဲ, ဝံၤလီၤဒီး တနံၤနံၤဒီးပှၤကျီၢ်လီၤမးတဒု ခံနံၤနံၤပှၤကျီၢ်လီၤမးတဒုလီၤဒီး လီၤဒီး ပှၤသးတမံ ပှၤသးတမံလီၤဒီး ဒ်သိးတဝီသးပှၢ်မ့ၢ်လဲၤကွၢ်ဒ်သိးမိၤဆိဖါတၢ်, လီၤဝဲလဲၤကွၢ်မိၤဆိဖါတၢ်အိၣ်လီၤ လဲၤကိး ဝဲဒိၣ်ဖု, ဝဲဒိၣ်ဖု, ပှၤတကိးဆၢနီတဂၤ, ကိးဆၢနီတဂၤလီၤဒီး လီၤကွၢ်ဝဲတအိၣ်နီတဂၤဘၣ်, အိၣ်တအိၣ်နီတဂၤလီၤဒီး အဝဲက့ၤတဲတဝီသးပှၢ်န့ၣ်, ဘၣ်ဒီးမိၤဆိဖါတၢ်အိၣ်လဲၤလၢအဒဲဧါဒီး လီၤဒီးမိၤဆိန့ၣ် တဝီသးပှၢ်မၢ ပှၤတဝီဖိတဂၤလၢလဲၤလဲၤကွၢ်က့ၤမိၤဆိဖါတၢ်အိၣ်လၢအဒဲ, လီၤဒီး ပှၤတဝီဖိတဂၤလီၤဒီး အဝဲလဲၤလဲၤကွၢ်က့ၤ လဲၤကွၢ်က့ၤ မိၤဆိဖါတၢ်အိၣ် လဲၤလီၤဒီး အဝဲလဲၤဘၣ်မးဒ်သိး ပှၤလၢညါဟီဒ်သိး မၤစၢၤလိာ်သး မၤစၢၤလိာ်သး မၤကၣ်ဒီး မၤန့ၢ်ဒီးမၤကၣ်ဒီးလိာ်သးယါန့ၣ် လဲၤလၢအဒဲလီၤဒီး မိၤဆိဖါတၢ်အိၣ်အိၣ်တဂၤ ဒ်သိးကျီၢ်နီၣ်ကျီၢ်ဘုနီၣ်မနုၤယါန့ၣ် လဲၤလီၤဒီး အဝဲလဲၤကိး ဝဲဒိၣ်ဖု, ဝဲဒိၣ်ဖု, အတၢ်ဒိၣ်လၢဒဲဒီး အကိးကၠိဝဲ ဝဲဒိၣ်ဖု, လီၤဒီး မိၤဆိပာ်တၢ်အိၣ်လၢဃုာ်ကျါပူၤန့ၣ် အဝဲနၢ်ဟူဝဲလီၤဒီး အဝဲဟဲက့ၤ ဟဲက့ၤလီၤလီၤဒီး ဟဲက့ၤတုၤလီၤ ဘၣ်လၢဒိၣ်ဖုနကိးယၤ တဲဘၣ်တဝီသးပှၢ်လိၣ်ဘၣ်နၤ တဲလၢတဝီန့ၣ် အကဲဒၣ် ဘီၣ်သိၣ်ဟဲလီၤအီၣ်တၢ်မး ဘီၣ်သိၣ်ဟဲလီၤအီၣ်ဒ်သိး ကျီသ့ၣ် ဟဲလီၤအီၣ် ဟဲလီၤအီၣ်တၢ်ဖိတၢ်လံၤ န့ၣ်တဒုခံဒုလံ န့ၣ်တနံၤခံနံၤလံမး တနၤခံနၤလံ ဟဲလီၤအီၣ်တၢ်န့ၣ် အါဒၣ်လၢသးဖိဃါတဟဲလီၤအီၣ်ဘၣ်လဲၣ် တၢ်ကယၤဒ်ဒၣ် လီၤဒီး အခံလီၤဒီး အဝဲအီၣ်ဒီးတဘျုးတဂၤတမီလီၤဒီး အဝဲဟဲက့ၤ ဟဲက့ၤလီၤဒီး ဟဲက့ၤ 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 ဟဲက့ၤတုၤလၢတဝီလီၤဒီး အဝဲက့ၤတပျၢ်လၢန့ၣ် လၢတဝီသးပှၢ်ဟံၣ်န့ၣ် က့ၤတဝီပှၢ်လၢတဝီသးပှၢ်ဟံၣ်လီၤဒီး အဝဲလဲၤ အဝဲတဲ တဝီသးပှၢ်တဲအီၤ မိၤဆိပာ်တၢ်ဝဲတဲဒၣ် န့ၣ် ဘီၣ်သိၣ်ဟဲလီၤအီၣ်တၢ်န့ၣ်တနၤခံနၤလံကဲဒၣ် တဲသးအိၣ်ဃါတဟဲလီၤအီၣ်ဝဲဘၣ်လဲၣ်ဒၣ် လီၤဒီး မိၤဆိပာ်တၢ်ဝဲတဲ ဟဲလဲၣ် ဟဲလဲၤကွၢ်ပၠးအလီၢ်ဒၣ်ဒၣ် ဖဲနၤ အဟဲအီၣ်တၢ်ဒံးမနၤန့ၣ် အဝဲတဲမနၤနၤဟဲလီၤအီၣ်တၢ်ဒံး လီၤလဲၤပၠး လီၤလဲၤပၠးလီၤလဲၤလဲၤလဲၤ ဘီၣ်သိၣ်ခီလီၤ ဘီၣ်သိၣ်ခီလီၤအီၣ်လီၤတၢ်ဒ်သိး ဖဲမနၤလီၤမး န့ၣ် လီၤဒီးမိၤဆိပာ်တၢ်ဝဲ မိၤဆိပာ်တၢ်ဝဲဒၣ်ခဲမနၤဘၣ်ဒီး သးကအိၣ်ခိးခးဒံး ကအိၣ်ခိးခးအဂီၢ်လီၤဒ်သိး တဲဒၣ်န့ၣ် အဝဲဃ့တဝီသးပှၢ်ကျီၢ်တဒုမး တဲဒၣ်လၢ ကဒီးကအဲၣ်ဒ်သိး န့ၣ် ဘီၣ်သိၣ်န့ၣ် ဒီးကအဲၣ်ဘီၣ်သိၣ်န့ၣ် လီၤဒီး တဝီသးပှၢ် တဝီသးပှၢ်ဟ့ၣ်လီၤတဒုလၢန့ၣ် ကျီၢ်ဖိဒ်သိး ကျီၢ်ဖိလၢအကိးမုၢ်မုၢ်ယဲန့ၣ် အဝဲလဲၤစၢၤဝဲလၢဒ်သိး တဝီကတီၢ်ထံးတစဲးဖိယဲန့ၣ် လဲၤစၢၤဝဲဃဲ လီၤဒီး လၢမိၤဆိပာ်တၢ်လီၤ အဝဲက့ၤ က့ၤ က့ၤ က့ၤလၢဟံၣ်လီၤဒီး အဝဲကတီၤပာ်အကျိချံပှၤသၣ်ဝံၤ လီၤလၢကလဲၤခိးကးတၢ်တနၤန့ၣ် အဝဲလဲၤတ့ထီၣ်အဒဲ ပှၤတ့ထီၣ်စၢၤ တဝီဖိတ့ထီၣ်စၢၤတတးဖိဝံၤ လီၤဒီးအဝဲအိၣ် အိၣ်ဟးက့ၤမုၢ်န့ၣ် အိၣ် အိၣ် ဖဲ 4 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ်ကျါလီၤဒီး လၢပှၢ်ပူၤယါန့ၣ်သိး လၢပှၢ်ပူၤ သ့ၣ်ဒ်သိးပှၢ်သ့ၣ်ဒိၣ်ကျိၤသွါဝဲယဲန့ၣ်လီၤဒီး တၢ်ခံးလီၤယဲၢ်လံမးယဲန့ၣ် လီၤဒီးအဝဲလဲၤ လဲၤလဲၤထီၣ်လၢအဒဲ အတ့ထီၣ်အဒဲလီၤန့ၣ် လဲၤထီၣ်လၢအဒဲလီၤလီၤဒီး ကျီၢ်ဖိဒုန့ၣ်ကိး ကျီၢ်ဖိဝဲဒၣ်ဘၣ်သးအီနုၢ်နကွၢ်သလီၤသးကညီၤအံၤ အတၢ်ကိး ကိးလီၤဒီး အအိၣ်ခိး အိၣ်ခိး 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 အိၣ်ခိးလီၤဒီး မုၢ်ဟါလီၤ မုၢ်ဟါလီၤလီၤဒီး ဒ်သိးတၢ်ဖိလံၤဖိဃၢ်ကိးသီလံ အဝဲအိၣ်ခိး အိၣ်ခိး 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 အိၣ်ခိးန့ၣ်တၢ်တဟဲဘၣ် အိၣ်ခိး အိၣ်ခိးလၢဖးဖီမုၢ်တၢ်တဟဲဒံးဘၣ် အိၣ်ခိး အိၣ်ခိးလီၤဒီး ဖဲမုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်န့ၣ် အတၢ်သီ အတၢ်သီ စကဲး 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 ဘီၣ်သိၣ်ဂၤဝဲ ဟးသီတသီဘၣ်မး စကဲးလီၤဒ်သိး ကျီၢ်ဖိဒုန့ၣ်ပျံၤတၢ်ဒ်သိး ပျံၤတၢ်လီၤဒုဒ်သိး အဝဲဂဲၤပျုၢ်ယဲန့ၣ်ဝဲပျံၤတၢ်န့ၣ် လီၤမိၤဆိ မိၤဆိဖးဝဲတၢ်အိၣ်ခိးဃဲဃဲ အိၣ်ခိးဃဲဃဲလီၤဒု မိၤဆိမိၤကးဒ်သိးလၢ ဘီၣ်သိၣ်ဒုန့ၣ် ကလုၢ်သီဒီး အအ့ၣ်အ့ၣ်ဝဲန့ၣ် အအ့ၣ်ဝဲ ကျီၢ်ဖိဒုန့ၣ် အ့ၣ်လီၤဒု မိၤဆိဖးတၢ်အိၣ်ခးတၢ်သ့ဒီး အ့ၣ်လီၤဒု ကျီၢ်ဖိဒုန့ၣ်ကိးလဲၤခိၣ် ကိးနၤအံၤလီၤဒု တၢ်အ့ၣ် အကီၢ်ကျးခံလီၤဒု တၢ်သံ သံလီၤဒု ဒ်သိးလၢ ဘီၣ်သိၣ်န့ၣ်ကယူၤဝဲဒ်သိး အဝဲကဃးတပျံၤ အကယူၤဝဲ ကတွံၢ်ဝဲလၢကတွံၢ်လၢခါဃဲတန့ၢ်ဘၣ် လီၤဖးတၢ်အိၣ်ကွၢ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 ် အဝဲ ထံၣ်ဝဲတၢ်ဟူးယဲန့ၣ်မး တၢ်ဟူးယဲန့ၣ်ခးတၢ်ယဲ လီၤဒု တၢ်ကၠိဖးတၢ်အိၣ်ဂၢၢ် တၢ်အိၣ်ဂၢၢ်လီၤဒု ဆဲးဝဲတတီ အကံၢ်လၢပူၤန့ၣ် အကံၢ်လၢပူၤန့ၣ် ခးဝဲသီဒီး ဘီၣ်သိၣ်ဒုန့ၣ်ကိးသီဒီး အဝဲရ့လီၤဝဲန့ၣ် ရ့လီၤဖဲန့ၣ်လီၤဒု သံလံဒီး သံလီၤဒု မိၤဆိဖးတၢ်ဟဲက့ၤလီၤ ဟဲက့ၤလီၤလီၤဒု ကွၢ်ဝဲသံလံဒီး လီၤက့ၤတဲဘၣ်ပှၤဒူဖိတဝီဖိလီၤဒု လၢမုၢ်နၤဟါလီၤဒု ပှၤဟဲလံ ပှၤဟဲကွၢ်လံ ပှၤဟဲဒီးဝဲဒု ပှၤဟဲဒီး ပှၤဟဲကွၢ်ဒီးဆိမနုၤလဲၣ်, ပှၤဟဲကွၢ်ဒီးဆိ, ပှၤဟဲလၢတၢ်မုၢ်ဟါအံၤကဲဒီး 1 နၣ်ရံၣ် 2 နၣ်ရံၣ်မုၢ်တဝါဒီး လီၤဟဲလီၤဒုး ပှၤက့ၤယီၤက့ၤန့ၣ်, ဘီသိဒုန့ၣ် ဘီသိဒုန့ၣ်ဒီးကျီၢ်ဖိဒု, ဘီသိဒုန့ၣ် ပှၤက့ၤ, ပှၤအီၣ်ဝဲညၣ်ယံမး, အဝဲသ့ၣ်အီၣ်ဝဲညၣ်ဒ်သိး အဘ့ၣ်မနုၤဟီန့ၣ် ဘိဆိ, အဘ့ၣ်ဒီးအမဲမနုၤ မိဆိဖးတၢ်အိၣ် ဟံးဃာ်န့ၣ် ဟံးဃာ်န့ၣ်လီၤဒုး, စးထီၣ်ဖဲန့ၣ်လီၤဒုး ဘီသိတဟဲလီၤအီၣ်တၢ်လၢၤဘၣ် ပှၤကျီၢ်တလီၤမၢ်လၢၤယံဘၣ်. လဲၤတနံၤဘၣ်တနံၤ တနံၤဘၣ်တနံၤ ယန့ၣ် ဘၣ်လၢဘုဘၣ်ဒီး, ဘုဘၣ်ဒီးလီၤဒုး, ဘုဘၣ်ဒီးလံ, မိဆိဖးတၢ်အိၣ်တဘျီတခီၣ်ဝဲလဲၤကိးစၢၤက့ၤန့ၣ်, ပှၤဘုယ့ၤလီၤဒုး ကိးစၢၤပှၤဘုယ့ၤ, ဘၣ်လၢဘုဘၣ်ဒီးယၤန့ၣ်လီၤဒုး ဘုဘၣ်ထီၣ်ဒ်သိးလၢပှၤကိးဘုခါလံမး, ပှၤကိးဘုခါဒ်သိး, ဘုဘၣ်တနီၤဃီ အဝဲဘၣ်ထီၣ်ဒ်သိးဒ်သိး, အဝဲတကိးဝဲဒ်ယံဘၣ် ဘၣ်တနီၤဃီ ဘုဘၣ်လံယၤန့ၣ်, ပှၤဘၣ်ကိးလံမး, ဘၣ်တနီၤဃီ ဘုဘၣ်ကိးလံ တဘၣ်ကိးလံမး ကိးဒိးလိာ်သးယၤန့ၣ်, ကိးဒိးလိာ်သးလီၤဒုး လၢမိဆိဖးတၢ်အိၣ်, မိဆိဖးတၢ်အိၣ်အဃိန့ၣ် ထိးမံၤဟဲလီၤအီၣ်မးမး, ထိးမံၤ, ထိးမံၤန့ၣ် တမ့ၢ်တအါဒုအအိၣ်တဒုလီၤ, အဝဲဟဲလီၤအီၣ်တၢ်ခီၣ်လီၢ်တဒုလီၤ အီၣ်ဝဲဒ်သိး, မိဆိဖးတၢ်အိၣ်တနံၤ, အိၣ်တနံၤ အဝဲလဲၤကွၢ်လၢအဘုကျါန့ၣ် ဒ်သိးအိၣ်ဒီးထိးကသွံဒ်သိးဟးတ့, လၢဘုကျါန့ၣ် အဝဲတ့ဒ်သိးမဟါဂီၤ ဘုယၤန့ၣ်မး, တ့ဝဲအကသွံဧါ, ဟးအ့ၣ်ဘျဲးလီၤဝဲဧါ, ဟးအ့ၣ်ဘျဲးလီၤဝဲယၤန့ၣ် မိဆိဖးတၢ်အိၣ် ထိးဒုးလၢ်လဲၣ်, မဟါဂီၤသးဘုဒီးသးကအိၣ်ခိးခးဒံး, လီၤဒုးဘၣ်န့ၣ်လီၤဒီး, အဝဲဟဲက့ၤလီၤလၢ ဟဲက့ၤလီၤလၢတဝီလီၤဒုး, ဟဲက့ၤလီၤလၢတဝီပူၤလီၤဒုး ဟဲက့ၤ ဟဲက့ၤတဲဘၣ်န့ၣ် တဝီသးပှၢ်တဲသး, သးကလဲၤလၢဒဲ, သးကလဲၤလၢဒဲဒီး သးကလဲၤမံတီၢ်တသီခံသီဝဲတဲ, အဝဲတဲပၠးတဝီသးပှၢ်, တဝီသးပှၢ်တဲဒၣ် လဲၤလဲၤလဲၤယၤ အဝဲတဲဘၣ်တဝီသးပှၢ်တဲ သးဘုဟးဂီၤဒီး စှၤလၢာ်ဒီးထိးဒုးနအီၣ်သးဒၣ်, တဲဒၣ် သးကလဲၤအိၣ်ခိးတသီခံသီမးလီၤ သးကကိးသးဘုမး သးဘုန့ၣ်ဘၣ်လံက့ၤ, သးကလဲၤအိၣ်ခိးခိးန့ၣ် ခိးခိးန့ၣ် ထိးမံၤဒုန့ၣ်မး ထိးမံၤဖါတံၢ်ဆိကမိၣ်ဒီးခီၣ်လီၢ်ဖးဒိၣ်မး, လီၤဒုး မိဆိဖးတၢ်အိၣ် က့ၤလၢအဒၢးလီၤဒုး က့ၤဟံးအကျိကွၢ်သး, တၢ်န့ၣ်ဘၣ်လၢမုၢ်ဟါလီၤလံ မုၢ်ဟါလီၤလံ, အဝဲန့ၣ်တပျံၤတၢ်မး ဘၣ်မုၢ်ဟါလီၤအဝဲလဲၤလီၤမး မုၢ်ဟါလီၤန့ၣ် မုၢ်တဟါဒံးမး ဖဲ 3 နၣ်ရံၣ်တဘျီန့ၣ် လီၤဝဲလဲၤ, လဲၤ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 ဘျီဒုး, လဲၤလဲၤတုၤလၢ မ့ၢ်တဲလၢပူၤ လဲၤတုၤလၢဒဲ လဲၤတုၤလၢဒဲလီၤဒုး, တၢ်ထါညါအံၤ လဲၤအိၣ်ခိးတချုးလၢၤဘၣ် လဲၤတုၤလၢဒဲလၢမုၢ်ဟါ, မုၢ်ဟါလီၤဒုး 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 အဝဲလဲၤဖီၣ်မ့ၤဖီၣ်မ့ၤလီၤ တၢ်တအိၣ်နီတမံၤ တၢ်တအိၣ်နီတမံၤလီၤဒုး, တဆိဖိဒိကိကိးသီတဘ့ၣ်, ဒိကိကိးသီတဘ့ၣ်လီၤဒုး အဝဲလဲၤကွၢ်ဖဲအဒဲကပၤလီၤမး အဝဲလဲၤ, လဲၤလီၤဒုး အဝဲခး အဝဲခးဝဲ, ခးဝဲ, ခးလီၤတၢ်လီၤ တဲဒိကိတဘ့ၣ်န့ၣ်, ဘျဲအီၣ်တဂၤယဲဒ်သိး အဝဲအီၣ်တဂၤ, အဝဲက့ၤကၠီလီၤဒုး အဝဲဖီၣ်အီၣ်ဝဲတဂၤန့ၣ်, လီၤဒုး အီၣ်မ့ၤအီထံလီၤဒုး အီၣ်မ့ၤအီထံလီၤ အိၣ်ဃဲ အဝဲဆိကမိၣ်လီၤဒၣ်, ခဲမုၢ်ဆ့ၣ်သးမ့ၢ်လဲၤအိၣ်ခိးဒုးထိးဒုးဖါတံၢ်နၤ, သးကခးလၢန့ၣ်လီၤတဲဒၣ်, လီၤဒုး, အဝဲ အဝဲ အဝဲမံ, မံ, မံ, မံလၢတၢ်မံမီၢ်ပူၤန့ၣ်, ဒ်သိးလၢ အတၢ်မံမီၢ်တမုာ်တမုာ်ဘၣ်မး, အတၢ်မံမီၢ်တမုာ်ဘၣ်နာ်က့, ပှၤတတဲဖျါအတၢ်မံမီၢ်တမုာ် အဝဲတဲယဲန့ၣ်, လီၤဒုး, အမံမုၢ်ဝါဒီးမုၢ်ဝါဒီးလီၤဒုး အဝဲလဲၤထီၣ်ကွၢ်ဃာ်အဘုကျါန့ၣ်, အဘုကျါတၢ်ဟဲလီၤအီၣ်အါထီၣ်ဒ်သိး မဟါဂီၤအါထီၣ်ဒ်အၢ, လီၤဒုးအဝဲလဲၤတ့ထီၣ်ပာ်လၢ ဒ်သိးဃုာ်ကတီၢ်ထံးန့ၣ်, ဃုာ်ကတီၢ်ထံးန့ၣ်လီၤ အိၣ်ခိးပာ်ဃာ်ဝဲဃဲ, တ့ထီၣ်ပာ်ဝဲဃဲလီၤဒုး, အဝဲဟးဆှါကွၢ်တၢ်ဖဲန့ၣ်, ဟးဆှါကွၢ်တၢ်ဖဲလီၤဒုး, အဝဲခးန့ၢ်လ့ၣ်ဘီတဒုခံဒု, လ့ၣ်ဘီတဒုခံဒုလီၤ ဟဲက့ၤလၢဒဲ ဟဲက့ၤလၢဒဲလီၤဖီၣ်ဝဲ, အိၣ်ခိးအိၣ်ခိးဟးဂ့ၤမုၢ်မး အိၣ်ခိးအိၣ်ခိးဖဲ, ဝဲအိၣ်တဂၤန့ၣ် အီၣ်မ့ၤအီထံလီၤ အိၣ်တဂၤန့ၣ် အိၣ်ဘှံးအိၣ်သါအီၣ်ဒီးတဘျုးယဲၢ်ပၠး, ဘျုးဃဲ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  လီၤဒုး, အဝဲအိၣ်ခိး, အိၣ်ခိးမုၢ်ဘိးခါလီၤဒီး အဝဲလဲၤထီၣ်ကဒါလၢဃုာ်, လဲၤထီၣ်ကဒါလီၤဒီး လဲၤထီၣ်ကဒါလီၤဒုး ဒ်သိး ထိၣ်ပှ့ၤဖိတၢ်န့ၣ်မး ဟဲလီၤအီၣ်ဘုယၤန့ၣ် ယူၤထီၣ်မးဟါဟါဟါ လီၤဒုး အဝဲလဲၤလဲၤထီၣ်ဖဲဃုာ် ဃုာ်ကထီၣ်တ့ၢ်လီၤဒုး မုၢ်ဘိးခါလံမး, အဝဲလဲၤထီၣ်လၢဒဲပူၤ, လဲၤထီၣ်လၢဒဲပူၤလီၤဒုး လဲၤထီၣ်လၢဒဲကိးခိးခးထီၣ်မံၤအလီၢ်န့ၣ် အဝဲအိၣ်ခိး အိၣ်ခိး အိၣ်ခိး အိၣ်ခိးလီၤဒုး မုၢ်ဘိးခါနၤအံၤဒ်သိး ဆီမံၤဟဲလီၤအီၣ်တၢ်လၢဃုာ်ကျါပူၤဒ်ယါန့ၣ်မး, ဒီးအမိၢ်အဖါဒ်သိး အမိၢ်အမိၢ်ဃီဃီဃဲဃဲ အီၣ်အီၣ်လီၤဒုး မုၢ်ဘိးခါလီၤဒီးအဝဲ မ့ၢ်ဆီမံၤကလၤက့ၤထီၣ်မံၤ က့ၤထီၣ်မံၤဃုာ်ဃုာ်ကထီၣ်တ့ၢ်ယါန့ၣ် ဒ်သိးမုၢ်ဘိးခါလီၤဒ်သိး ဆီထီၣ်မံၤဧါ ဆီမံၤထီၣ်မံၤဧါ ဒ်သိးထိၣ်ဖိထီၣ်မံၤဧါ နကနၣ်မုာ်မး လီၤဒုး အိၣ်ခိးအိၣ်ခိးမုၢ်ဟါလီၤလီၤဒုး တၢ်ဖိတၢ်လံၤကိးသီလံ ဒ်သိးမုၢ်နၤဟီ ဒိကိမုၢ်နၤကိးလၢမုၢ်နၤဟီအံၤ မုၢ်နၤဟီန့ၣ် ကိးလၢမုၢ်နၤဟီအံၤ ကိးလၢမုၢ်နၤဟီ အိၣ်ခိး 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 အိၣ်ခိးလီၤဒုး အိၣ်ခိး အိၣ်ခိး ခိးလီၤဒုး ခိးလၢဖးဖီမုၢ်န့ၣ် အတၢ်ဟဲသီလံနၤ ဟးသီဖးဒိၣ်ညါ အတၢ်ဟဲသီ ဟဲသီ ဟဲသီ ဟဲသီလီၤဒုး ဟဲသီလီၤဒီး အတၢ်ဟဲလိၤဒီး အတၢ်ဟဲ ဟဲလီၤဒုး အတၢ်အိၣ်ယၤန့ၣ် တၢ်ခိၣ်နူာ်ဆှါအံၤမး န့ၣ်ထီၣ်မံၤဒုးန့ၣ် လီၤတၢ်တဟဲလဲၣ် လီၤဒုး အဝဲက့ၤဒၣ်လီၢ်ခံ က့ၤဒၣ်လီၢ်ခံလီၤဒီး မိၤဆိဖါတၢ်အိၣ်ဒီး တဟဲလဲၣ် အတၢ်အံၤဒုးခးဘၣ်လၢၤဝဲဒီး ထီၣ်မံၤဒုးထီၣ်မံၤလးလဲၣ် လီၤဒုး ဝဲအိၣ်ခိးကး အိၣ်ခိးအိၣ်ခိးကးလီၤဒုး အဝဲမံဘၣ်သး မံဘၣ်သး အတၢ်ဟဲဆံလဲၤမးတကျၢၤဘၣ် အတၢ်လဲၤသီၣ်လၢဃုာ်ကျါပူၤန့ၣ် အဝဲနီၢ်သးလၢ တၢ်သီၣ်လၢဃုာ်ကျါပူၤလံ အဝဲတၢ်သီၣ်လၢဃုာ်ကျါပူၤ လီၤဒုး အဝဲအိၣ်ခိးကဒါကး အိၣ်ခိးအိၣ်ခိး အ့ၣ်ထီၣ်မံၤဒုးဟဲ သးတနီၢ်သးလဲၣ်ဒဲး ဝဲအိၣ်ခိးအိၣ်ခိးသးတမံလၢၤဘၣ်ဒဲး အိၣ်ခိးအိၣ်ခိးလီၤဒုး အတၢ်အီၣ်တၢ်လၢဒ်သိးလၢဃုာ်ကျါပူၤယါန့ၣ် လီၤဒုး တကၠိဖိလီၤဒုး မုၢ်ဘူးကဝါထီၣ်လံယါန့ၣ် ကဘၣ်လၢဒ်သိး 2 နၣ်ရံၣ်ဘျဲၣ် 3 နၣ်ရံၣ်ယါန့ၣ်မး လီၤဒုး အတၢ်ဟဲက့ၤ ဟဲက့ၤ ဟဲက့ၤလီၤဒုး အကွၢ်ဝဲ ကွၢ်ဟဲက့ၤ ဟဲက့ၤ ဟဲက့ၤလီၤဒုး အတၢ်အိၣ်တဃဲ မိၤဆိဖါတၢ်အိၣ် ညဲဝဲတတီကံၣ်လၢပူၤန့ၣ်မး တၢ်ဘၣ်တတီကံၣ်လၢ ခးဝဲတတီကံၣ်လၢပူၤန့ၣ်မး ကျိပိဒီး ကျိပိဒီးလီၤဒုး အတၢ်စံၣ်မး ကြၢး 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 ဒ်သိး အတၢ်စံၣ်ဖးယံာ် အတၢ်စံၣ်ယါန့ၣ်မး မိၤဆိဖါတၢ်အိၣ်ဝဲ ယခးတခါယမ့ၢ်တဘၣ်ဘၣ်ဃီ အတၢ်စံၣ်ရၤလဲၣ်ဒဲး အတၢ်စံၣ်ရၤလဲၣ် လီၤဒုး လီၤဒုး အဝဲအိၣ်အတဲသးအိၣ်ခိးလၢမုၢ်ဝါဒီး အိၣ်ခိးလၢမုၢ်ဝါဒီးလီၤဒုး ထိၣ်ဖိလံၣ်ဖိကိးသီလံ ဆီမံၤနါကိးသီလံ အိၣ်အိၣ်သီလံ လီၤဒုး အဝဲစံၣ်လီၤလံ အဝဲစံၣ်လီၤလီၤ လဲၤကွၢ် အတၢ်သွံၣ် အတၢ်သွံၣ်လီၤဒီး အတၢ်သွံၣ်လီၤ ထီၣ်ဒုးထီၣ်ဖးဒိၣ်ညါဖဲမနၤသးကွၢ်န့ၣ် ထီၣ်ဖးတံၢ်မး လီၤဒုး အဝဲလူၤပိာ်ဝဲအလီၢ် လူၤပိာ်ဝဲအလီၢ်လီၤဒုး အတၢ်သွံၣ်လီၤဒီဒူၣ်ညါ အတၢ်သွံၣ်လီၤ အတၢ်သွံၣ်လီၤလီၤဒုး အဝဲလဲၤပိာ်ဝဲ လဲၤပိာ် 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 လဲၤပိာ်လီၤဒုး အိၣ်ဟံးဒဲးဒၣ် အတၢ်သွံၣ်လီၤဒီဒူၣ်ဒ်သိးလၢအတၢ်တသံဒံးဘၣ်ယါန့ၣ်မး တၢ်ထီၣ်မံၤဃီဒ်သိးလၢ အမ့ၢ်ဘၣ်က့ၤလီၤဒုး နပိာ်လီၤဒုးန့ၣ် နမၤပိာ်တဒံးမး လီၤဒုး တဲဒၣ် သးက့ၤကိးဆိန့ၣ် သးတကိးတဂၤဒဲး လၢတဝီပူၤ သးပိာ်ယၤဆိဝဲစ့တဘံမး အဝဲက့ၤ အဝဲဟဲက့ၤလၢဒဲ ဟဲက့ၤလၢဒဲလီၤဒုး အဝဲဟဲက့ၤလီၤလၢတဝီပူၤ ဟဲက့ၤလီၤ တဝီပူၤဃီဘၣ်ဟဲက့ၤဘိၣ်အံၤလီၤ ဟဲက့ၤ ဟဲက့ၤတုၤဝဲတဝီပူၤလီၤဒီး အဝဲကိးန့ၢ်အတကိးတဂၤ ကိးတဂၤ တၢ်တကိးပၠးမံဘၣ် တၢ်တကိးပၠးမံဘၣ်လီၤဒုး အဝဲတဲလဲၤလဲၤကွၢ်ထီၣ် မနၤသးခးထီၣ်တံၢ်န့ၣ်ဒီး အတၢ်သံမ့ၢ်တသံဘၣ်လဲၣ် သးပိာ်ဖးယံာ်လံတဲဒၣ် အတၢ်လဲၤလၢတမဲာ်ညါန့ၣ် ထီၣ်တံၢ်န့ၣ် သးပိာ်ဒီးသးပိာ်တမံၤ လဲၤပိာ်က့ၤ လီၤဒုး လဲၤ အတကိးဒီးနၤကျိယဲၢ် လီၤဒုးလဲၤ လီၤဒုး လဲၤထီၣ်လၢဒဲ လဲၤထီၣ်ဒဲလီၤ လဲၤထီၣ်လၢဃုာ်ကတီၢ်ထံး ဃုာ်ကတီၢ်ထံးလီၤဒုး အဝဲလဲၤပၠးအံၤမး အံၤသးခးဖဲဒဲး လီၤဒုး အဝဲပိာ်ခံဂၤန့ၣ် ပိာ်ဝဲ ပိာ်ဝဲ ပိာ် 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 ပိာ်ဝဲဖးယံာ်ညါ ပိာ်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 လီၤဒီး အဝဲတတိၢ်ဝဲမးနၤ တၢ်သွံၣ်လီၤတဲမးဒ်သိး အသွံၣ်ဘၣ်တတီၤဃီ အသွံၣ်တဖျါလၢၤဘၣ် ဘၣ်ပိာ်က့ၤဝဲလၢအခီၣ်ကျိယါန့ၣ်မး. ဘၣ်မနုၤဃိလဲၣ်ဒၣ် မုၢ်နၤခီယါန့ၣ် အသွံၣ်လီၤလီၤဒ်သိးတၢ်မနုၤအီၣ်ဝဲ တၢ်မနုၤအီၣ်ဝဲလီၤဒီး အတၢ်လၢာ်ယါန့ၣ်မး မ့ၢ်လၢအသွံၣ်လီၤဖးအါတတီၤန့ၣ်ဂီၤဒီး အတၢ်အိၣ်အါဒံးယါန့ၣ်. အဝဲလဲၤလဲၤလဲၤ အဝဲပိာ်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  အဝဲတုၤလီၤလၢထံဖိကျိ ထံဖိကျိတဘိ, တုၤလီၤဖဲထံဖိကျိတဘိလီၤဒီး အဝဲပိာ်လီၤ, ပိာ်လီၤလီၤဒီး ဖဲထံဖိကျိပူၤန့ၣ် အသွံၣ်လီၤလဲၤလဲၤ, သွံၣ်လီၤလဲၤလဲၤဘၣ်ဒီး အတၢ်ဟဲက့ၤအိၣ်ဘှံးဖဲတကၠိၢ်သုကွၢ်, ဒီးတၢ်ဝဲပိာ်ကး ပိာ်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 လီၤဒီး အဝဲလဲၤထီၣ် ဒ်သိးဘၣ်လီၤ အဝဲတထီၣ်ကၠိ အဝဲလီၤလဲၤလဲၤလီၤ. အဝဲလီၤလီၤလီၤ အဝဲတိၢ်လၢဒ်သိးတၢ်ခဲကျါအိၣ်တလိၣ်ယါန့ၣ်မး, တၢ်ခဲကျါတလိၣ်န့ၣ်လီၤဒီး မိၤဆိ မိၤဆိဖါတၢ်အိၣ် မိၤဆိဖါတၢ်အိၣ်န့ၣ် အဝဲလဲၤလၢတၢ်မဲာ်ညါ လၢအတကိးဟးလၢ ဟးလၢတၢ်လီၢ်ခံမး. ဟးလၢတၢ်လီၢ်ခံလီၤဒီး အဝဲလဲၤ လဲၤလဲၤလဲၤ အလဲၤလဲၤဖဲလၢတၢ်တိၢ်ဘူၣ်ပသးဝဲန့ၣ်ဒ်သိး ထိးမံၤဒုဂဲၤပျုၢ်ဒီးအ့ၣ်ဝဲဖါတၢ်အိၣ်န့ၣ် အတကိးတၢ်န့ၣ်စံၣ် အကိးတၢ်န့ၣ်ဒ်သိး အဝဲတၢ်လဲၤခီဖျိဒီး အတၢ်စံၣ် အတၢ်စံၣ်လဲၤခိၣ် အတၢ်စံၣ်လဲၤခိၣ်လီၤဒီး ဒ်သိးဖါတၢ်အိၣ်တၢ်န့ၣ် အမိၤဆိဖါတၢ်အိၣ်တၢ်အ့ၣ်အီၤ တၢ်အ့ၣ်အီၤဒ်သိး ထိးတံၢ်အီၤဒ်သိး အိၣ်ခိးလီၤဃာ်လၢတၢ်လၢကျဲန့ၣ်မး အတၢ်အိၣ်ခိးလၢကျဲယါန့ၣ်လီၤဒီး ဒ်သိး အဝဲလဲၤလီၤဒီး ဖဲဘၣ်လၢတၢ်ခဲကျါန့ၣ် အဝဲတထံၣ်ဆိယါန့ၣ် တၢ်အ့ၣ်မိၤဆိဖါတၢ်အိၣ်ဒ်သိး အကျိန့ၣ်လီၤတဲာ်လၢယီၤ ကျိလီၤတဲာ်လီၤဒီး တၢ်အ့ၣ်အီၤ အဝဲ ဒ်သိးတၢ်အ့ၣ်အီၤလီၤဒီး အဝဲတပျၢ်ယါန့ၣ်မး တပျၢ်လီၤ အဝဲထူဝဲလၢခီ ထူဝဲလၢခီဒီး တၢ်အ့ၣ်အခီၣ်လီၤလဲၤ သွံၣ်လီၤဒီတဂၤညါ လီၤကိးကၠိက့ၤယၤတကိးတၢ်န့ၣ် လီၤဒီး န့ၣ် ထိးတံၢ်ဒုန့ၣ်ခီဒီး အတၢ်အိၣ် အတၢ်အ့ၣ်အီၤလီၤဒီး အတၢ်အိၣ်ယံၤထီၣ်ဒီး အိၣ်ယံၤထီၣ်လီၤကွၢ်ယါန့ၣ် အကဖီၣ်ထီၣ်ကျိ အဝဲကလဲၤဖီၣ်ထီၣ်ကျိဒီး တၢ်ဟဲအ့ၣ်အီၤ တၢ်ဟဲအ့ၣ်အီၤလီၤဒီး အဝဲမၤမၤဖီၣ်ကျိတဘူၣ်လၢၤဒီး ဖီၣ်ကျိတဘူၣ်လီၤဒီး ကၠိဖိလီၤဒီး ထိးမနုၤန့ၣ် စံၣ်ဒၣ်ဂၤ စံၣ်ဒၣ်ဂၤလၢဃၣ်ဃၢၤဝဲဒီးစံၣ်ဂၤ အဝဲသွံၣ်လီၤဟးတကဲလၢၤဒီးလီၤဒီး ကိးကၠိက့ၤယၤတကိးတၢ်န့ၣ် တကိးတၢ်န့ၣ် ပျံၤတၢ်အကျိလီၤတဲာ်လီၤကၠိဖိ ကၠိလီၤဒီးတကိးတၢ်န့ၣ် စံၣ်လီၤဒီး ကသါဃိကသါဃဲၤဒ်သိးတၢ်ဘှံးအသးမး လီၤဒီးအဝဲဟဲက့ၤ ဟဲက့ၤက့ၤဒီး ဟဲက့ၤကွၢ်ကၠူဒီးလီၤဒီး မိၤဆိဖါတၢ်အိၣ်ကိးက့ၤအီၤ ကိးက့ၤလီၤဒီး မိၤဆိဖါတၢ်အိၣ်န့ၣ် အသွံၣ်လီၤညါ သွံၣ်လီၤဒီဒူၣ်ဒ်သိး သွံၣ်လီၤဖဲတၢ်ကျါန့ၣ် အသွံၣ်လဲၤလဲၤ သွံၣ်လဲၤလဲၤလီၤဒီး တဲဒၣ် အကိးက့ၤဒိၣ်ဖုဒီး ဒိၣ်ဖု သးမၤတပ့ၢ်လၢၤဘၣ် တဲဒၣ်န့ၣ်အံၤ ထိးဒု ထိးဒုအိၣ်ခိးတၢ်လၢကျဲဒီး အ့ၣ်ဝဲဒီး နစံၣ်တၢ်ဖုဝဲလဲၣ် နတခိးခးလဲၣ် အဝဲတဲ သ့ၣ်ညါတဲဒၣ် သးပျံၤဒီးတဲဒၣ် လီၢ်ခံဂၤန့ၣ်လီၤဒီး အဝဲယိးထီၣ်က့ၤအကျိခံခိၣ်လီၤဒီး အဝဲက့ၤ အဝဲက့ၤဒ်သိး ကျိခံခိၣ်လီၤဒီး မိၤဆိဖါတၢ်အိၣ် ပှၤကက့ၤယိးတဂၤ က့ၤယိးတန့ၢ်ဘၣ်မး လီၤဟဲက့ၤကိးညီလၢတဝီပူၤ ဟဲက့ၤကိးတဝီညီလၢတဝီပူၤလီၤဒီး ဟဲက့ၤကိးညီလၢတဝီပူၤလီၤဒီး ဟဲက့ၤကိးညီလၢတဝီပူၤလီၤဒီး အကဲတဲဘၣ်ဒီးဖိသၣ်ဖိလီၤဒီး ပှၤလဲၤထီၣ်ပှၤကၠီက့ၤ လဲၤထီၣ် လဲၤကၠီလၢစုမးဒ်သိး စုပှၤပှၤ ပှၤဘၣ်ယိးခံဂၤယါန့ၣ်မးဒ်သိး ပှၤမၤဒီး သ့ၣ်ဖိပျိၢ်တဘိလီၤဒီး ပှၤယိးတတီ ဝဲယဲဒ်န့ၣ် ပှၤပာ်လီၤလၢစုပူၤယါန့ၣ် ပှၤဟဲက့ၤယိး ထိးဒုန့ၣ် ပှၤလဲၤလူၤတဘူၣ်လၢၤဘၣ်မး ဟဲက့ၤယိး ဟဲက့ၤယိးလီၤ ဟဲက့ၤ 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 ဟဲက့ၤတုၤလီၤဒီး ဒ်သိးလၢသွံၣ်လီၤအါမး သွံၣ်လီၤအါ သွံၣ်လီၤအါတလၢလီၤဒီး အဝဲမၤတပ့ၢ်လၢၤ ဟဲက့ၤ ဟဲက့ၤ ဟဲက့ၤလီၤဒီး ဟဲက့ၤတုၤလၢတဝီပူၤလီၤဒီး ပှၤဘိၣ်န့ၢ်က့ၤအီၤ ပှၤမၤန့ၢ်က့ၤအီၤဒ်သိး ဖဲန့ၣ်ဃီဒ်သိးကသံၣ် ပှၤမၤလၢဘ့ဒီမးဒ်သိး ပှၤအူဝဲဒ်သိးပှၤအူပတုာ်အသွံၣ်ယါန့ၣ် ပှၤမၤန့ၢ်က့ၤအီၤ ပှၤမၤန့ၢ်က့ၤလီၤဒီး လီၤဒီးအိၣ်အိၣ်ဖဲန့ၣ် ဘၣ်တစှၤသီဘၣ် ဘၣ်တစှၤသီဘၣ် ပှၤအူန့ၢ်အီၤဒ်သိးဖုသးပှၢ်အိၣ်တဂၤ ပှၤအူန့ၢ်က့ၤလီၤဒီး အိၣ်အိၣ်လီၤဒီး ဒ်သိးပှၤပဲယၤဒီးကသံၣ်ယဲလီၤဒီး အတၢ်ယဘျါဒီး အတၢ်ယဘျါဘၣ်လၢအဒီနွံယါ ဒီနွံလီၤဒီး အတၢ်ယဘျါ တၢ်ယဘျါဂ့ၤထီၣ်လၢ ဒ်သိးဟး ဟးကဲလဲၣ်ထီၣ်လံယဲန့ၣ် ဟးကဲထီၣ်လီၤဒီး အဝဲဆိကမိၣ် တၢ်န့ၣ်နအိၣ်လၢဟံၣ်တဂၤ အဝဲဆိကမိၣ်ဒီး ထိးဒုးသးတစံးနါအီၤမးတဂၤ အဝဲမၤသးယဲသးတစံးနါနီတစဲးဘၣ် လီၤဒုး သးကဘၣ်လဲၤလူၤကွၢ်တဘျီန့ၣ်မး အတၢ်ဆိကမိၣ်န့ၣ် ဆိကမိၣ်ဝဲန့ၣ် လီၤဒုး ဝဲအိၣ်ဖဲန့ၣ် အိၣ်နီၤဖဲန့ၣ် ကိးခံနွံ ခံနွံညါန့ၣ်ဝံၤလီၤဒုး ဘၣ်လၢအဘုဂၤန့ၣ် အဘုဂၤန့ၣ် အတကိးဘၣ်တၢ်နီတဂၤဒံးလီၤဒုး အဝဲလဲၤတဲတဝီသးပှၢ်, အဝဲလဲၤန့ၣ်လီၤ အဝဲလဲၤတဝီသးပှၢ် လဲၤတဝီသးပှၢ် လဲၤတဲပီၢ်ဒီးတဝီသးပှၢ်, တဝီသးပှၢ်တဲဒၣ် သးဘုန့ၣ်ဘၣ်ကိးလီၤလံမး ဘၣ်ကိးဘုလီၤသ့ဒၣ်, မ့ၢ်ပှၤတဝီဖိမၤစၢၤယမး သးမၤတကဲအါဒံးဘၣ်ဒၣ်, လီၤဒုး တဝီသးပှၢ်တဲဘၣ်ဝဲညီလၢ လၢဂီၤန့ၣ် လဲၤကိးန့ၣ်ဒီး မိၤဆိဖါတၢ်ဟိ မါတၢ်ဟိ, မိၤဆိဖါတၢ်ဟိအဘုမး, လီၤဒုး မုၢ်ဝါထီၣ်န့ၣ်လီၤဒုး ပှၤလဲၤ, လဲၤလီၤဒုး ပှၤလဲၤတကိးယါန့ၣ် လဲၤတကိးဒ်သိး မုၢ်ပှၢ်နၤန့ၣ် လဲၤယဲလဲၤဖီအီၣ်စၢၤတၢ်အံၤယါန့ၣ်, မိၤဆိဖါတၢ်ဟိန့ၣ်လဲၤယဲ, လဲၤယီၤဒၣ်ကျိတခိၣ်, ပှၤလဲၤလဲၤလီၤဒုး မိၤဆိဖါတၢ်ဟိလဲၤထီၣ်ဝံၤလၢ ဒ်သိးဃုာ်ကျါပူၤန့ၣ်လီၤ ကိးဝဲန့ၣ် ကိးဝဲလီၤဒုး မိၤဆိဖါတၢ်ဟိအီၤဒုး ဆိကမိၣ်ထီၣ်လၢသး သးကလဲၤကွၢ်က့ၤ ထိးမံၤဒုန့ၣ် အတဲဒီး မ့ၢ်အတၢ်သံမ့ၢ်အတၢ်မူလဲၣ် သးခးဒုးကဘၣ်သံကၠိ လီၤဒီးအဝဲလဲၤ, လဲၤထီၣ်လီၤဒုး အဝဲလဲၤထီၣ်ကဒါလၢညါအတၢ်လီၢ်န့ၣ်, အဝဲ တၢ်အလီၢ်အလီၢ်မနုၤဟးဂီၤလၢဒီး ဒ်သိးအလီၢ်မနုၤနကပီၤန့ၣ် နပီၤတဘၣ်လၢၤ ပီၤတဘၣ်လီၤဒုး လီၤဒီးအဝဲလဲၤလူၤ အဝဲလဲၤကွၢ်ဝဲဒ်သိး လဲၤကွၢ်ဒ်သိးဟးဟးယါန့ၣ်မး ဟးယါန့ၣ်, ဟးဟး အဝဲအလဲၤဟးတမ့ၢ်လၢအပိာ်ဝဲလၢၤဘၣ်မး အပိာ်ဝဲအကျိၤလၢၤဘၣ် အပိာ်ဝဲတဘၣ်လၢၤမး, ဒ်သိးအခိၣ် ထိးမံၤဒုန့ၣ် အခိၣ်လူၤဖဲဒ်လၢညါ အမ့ၢ်အက့ၤလီၤဖဲ အဝဲလဲၤလီၤပိာ်တယၤပယီၤယါန့ၣ်, အဝဲလဲၤလီၤလဲၤလီၤကဒါကလီၤဒုး လဲၤလီၤလဲၤလီၤလဲၤလီၤဒုးလၢ တိၢ်ထီၣ်ဂၤလၢန့ၣ်ဒီး ထံဖိကျိဖိဆံးဖိတကပၤန့ၣ်, ထိးမံၤဒုန့ၣ်သံဖဲန့ၣ်, ထိးမံၤဒုသံဖဲန့ၣ်လီၤမး အတၢ်သံ အတၢ်သံကီးယါန့ၣ်ဒ်သိး အတၢ်သံန့ၣ် အတၢ်နၢအုၣ်ယံမး နၢအုၣ်ယံလီၤ လဲၤကွၢ် ထိးဒုသံဖဲလီၤဒီး တဝီဖိကျါမ့ၢ်အပိာ်ဝဲလီၤဒီး လီၤတၢ်သံလီၤဒီး သံသံယၤတၢ်န့ၣ် ပှၤဟဲပိာ်တဘူၣ်လၢၤယံလီၤဒီး အဝဲက့ၤ အဝဲက့ၤက့ၤလီၤက့ၤက့ၤလီၤဒုး က့ၤလီၤက့ၤလီၤဖဲန့ၣ် က့ၤလီၤဖဲထံဖိကျိန့ၣ်လီၤဒုး အဝဲထံၣ်ဝဲလၢတၤဟိ တၤဟိတဒု တၤဟိတဒုဟဲလီၤအီထံယါန့ၣ် လီၤဝဲ အဝဲခးဝဲ အတၢ်န့ၣ် တၢ်န့ၣ်လီၤ ဟဲက့ၤယီၤဝဲ ဟဲက့ၤယီၤဝဲလၢဒဲန့ၣ် လီၤဒုး တၢ်ပှၤဖီအီၣ်စၢၤ တၢ်အိၣ်ဖဲန့ၣ်တဂၤခံဂၤယံလီၤဒုး အဝဲကိးယဒီး ပှၤဖီတၢ်ကၢ်က့ၤလီၤန့ၣ်လီၤဒုး ဃိးဝဲလီၤဒုး ဖီအီၣ် အဝဲဖီအီၣ်ဝဲတၤဟိဒုန့ၣ် ဖီအီၣ်ဝဲတၤဟိဒုန့ၣ်လီၤဒုး ဘၣ်လၢ 12 နၣ်ရံၣ် 11 နၣ်ရံၣ်တဘၣ်လီၤဒုး ပှၤဟဲက့ၤအီၣ်မ့ၤလီၤ ဟဲက့ၤအီၣ်မ့ၤလီၤဒုး ဟဲက့ၤအီၣ်မ့ၤလီၤဒုး တဝီသးပှၢ်နၤပၢ် ဟဲက့ၤအီၣ်မ့ၤလီၤဒုး ဟဲက့ၤအီၣ်မ့ၤလီၤဒီးတၤဟိညၣ် တဝီသးပှၢ်က လၢဟု အကဲ နလဲၤမၤတၤဒုဖဲလဲၣ် အီ တဲဒၣ်သးလဲၤထီၣ်လၢ သးဃုာ်ကတီၢ်တ့ၢ်ကျါန့ၣ် သးလဲၤကွၢ် အတၢ်ဟဲလီၤအီထံဒီးသးခးန့ၢ်လီၤယၤဒၣ်လီၤ တအီၣ်ဘၣ်တၢ်မံၤလၢပှၤဖးယံာ်လံဒီး ဒ်ဖဲနိတဆူဘၣ်ဒ်သိး နဘၣ်ဒိအဃိန့ၣ် မိၤဆိဖါတၤဟိတဲအီၣ်သ့ၣ်အံၤအီၣ်ကကးန့ၣ် တၤဟိဒုန့ၣ် အဖီအီၣ်ဝဲန့ၣ် ဖီအီၣ်လီၤဒုး အီၣ်မ့ၤအီထံဝံၤလီၤဒုး အဝဲသ့ၣ်အိၣ်ဘှံးအိၣ်ဘှံးလီၤဒုး မုၢ်ဘိး မုၢ်ဃ့လၢ 1 နၣ်ရံၣ်တဘၣ်လီၤဒုး အဝဲသ့ၣ်လဲၤထီၣ်ကိးအဘု လဲၤထီၣ်ကိးအဘုလီၤဒုး လဲၤထီၣ်ကိးကိးအဘုလီၤဒုး မိၤဆိဖါတၤဟိန့ၣ် လဲၤထီၣ်ကိးအံၤ လဲၤထီၣ်ကိးလီၤဒုး လဲၤထီၣ်ကိးလဲၤလဲၤလဲၤထီၣ်ကိးလီၤဒုး အိၣ်အိၣ် အဝဲသ့ၣ်ကိးဒီးလိာ်သးန့ၣ် တဲနံၤတၢ်ဃဲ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  ကိးခီတဲနံၤတၢ်ဃီဒ်သိး ပှၤလၢညါယါန့ၣ် ကိးလီၤဒုး တဝီသးပှၢ်ကန့ၣ် မိၤဆိဖါတၤ ဝ့ၢ်ဒိၣ်ဖု တဲဒၣ် နရၤအံၤ နတမၤနမါလၢ်တဲဒၣ် နတဟံးနမါလၢ် အတဲဒၣ် မၤမါလၢ်ဝဲလဲၣ်ဒီး သးအိၣ်တဂၤမးသးအိၣ်မုာ်လံတဲဒၣ် လီၤဒုး ကိးတဲနံၤဒီးလီၤန့ၣ် ကိးကိးကိးတုၤလၢမုၢ်ဘၣ်လီၤလီၤဒုး မိၤဆိဖါတၤဟိ မိၤဆိဖါတၤဟိကိးက့ၤပှၤကျါန့ၣ် ကိးက့ၤပှၤလီၤဒုး တၢ်က့ၤလီၤ က့ၤက့ၤက့ၤလၢဟံၣ်လီၤတဲဒၣ် လီၤဟဲက့ၤဟဲက့ၤလၢဟံၣ်လီၤဒုး မ့ၢ်တဲလၢဖု မ့ၢ်တဲလၢဖု တနံၤဘၣ်တနံၤဘၣ်ဒုးလီၤဒုး အဝဲကိးအဘုဝံၤ ကိးအဘုဝံၤလီၤဒုး ကိးအဘုဝံၤလီၤဒုး အဝဲ ကိ ကိးဘုလီၤဒီး အဝဲသ့ၣ်တီၢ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 ်လီၤဝဲလီၤဒီး အဝဲသ့ၣ်ဟဲက့ၤမၤလၢလၢအဘုဖီပူၤလၢအတဝီန့ၣ်, တဝီပူၤန့ၣ်, ဟဲက့ၤမၤလၢအဘုဖီပူၤ. မ့ၢ်တဲလၢဖု အိၣ်တနံၤဝဲတနံၤဝဲန့ၣ် လၢတၢ်တနံၤန့ၣ်, တၢ်တနံၤန့ၣ်လီၤဒီး တၢ်တနံၤလီၤဒီးန့ၣ် တဝီသးပှၢ် တဝီသးပှၢ် တၢ်လီၤတိၢ်လီၤဆီအံၤဒ်သိးလၢ မိဆိဘၣ်တၢ်ဟိထီၣ်အံၤဒ်သိး တဟဲဟးလၢသးအိၣ်လဲၤလဲၤတဲဒၣ်. ဒီးအဝဲလဲၤကွၢ်လၢမိဆိဘၣ်တၢ်ဟိအဟံၣ်, လဲၤကွၢ်လီၤဒီး မိဆိဘၣ်တၢ်ဟိထီၣ်လဲၤထီၣ်ကွၢ် လီၤကိးဝဲဒိၣ်ဖု, ဝဲဒိၣ်ဖု လီၤဒီး အတကိးဆၢနီတဂၤ, လီၤဝဲလဲၤထီၣ်လၢဟံၣ်ပူၤလီၤဒီး အဝဲလဲၤကွၢ် မိဆိဘၣ်တၢ်ဟိဒ်သိး အဝဲသံ, သံဘၣ်မနုၤလဲၣ်ဒ်သိး အဝဲဃီ နၤဒုးအိၣ်ဃီ အတယာ်တဘၣ်ယံၤ အဝဲတတဲ အဝဲတသ့ၣ်ညါယံၤဘၣ်ဒီး အဝဲတတဲဖျါယံၤ, အဝဲခးသံလိာ်သးဒီးအကစၢ်ကျိမး, ခးသံလိာ်ဒီးအကစၢ်ကျိလီၤဒီး ပှၤမၤတဘၣ်နီတမံၤလီၤဒီး လီၤ တဝီသးပှၢ်အိၣ်ဖှိၣ်ထီၣ် အိၣ်ဖှိၣ်ထီၣ်လီၤဒီး မိဆိဘၣ်တၢ်ဟိတအိၣ်လၢၤဘၣ် အဝဲတဲလီၤ. တအိၣ်လၢၤဘၣ်လီၤဒီး ဒ်သိး တဝီသးပှၢ်ကသ့ၣ်ညါတၢ်ဂ့ၢ်တၢ်ကျိၤမံၤယါ, အတသ့ၣ်ညါနီတဂၤဘၣ်. လီၤဒီး ပှၤမၤဘူၣ်ထီၣ်က့ၤမိဆိဘၣ်တၢ်ဟိ, လီၤဒီး ပှၤမၤဘူၣ်ထီၣ်က့ၤအဝံၤလီၤဒီး ပှၤဆါမသးဝံၤလီၤ ဝံၤလီၤဒီး မိဆိဘၣ်တၢ်ဟိအဂ့ၢ်ကတၢၢ်ဝဲဖဲအံၤန့ၣ်, ကတၢၢ်ဘၣ်မနုၤဃိလဲၣ် မိဆိဘၣ်တၢ်ဟိတၢ်ဃီ ပှၤတသ့ၣ်ညါအဂ့ၢ်ဘၣ်, ပှၤတသ့ၣ်ညါအဂ့ၢ်လီၤတံၢ်လၢဒ်သိး အမၤသံလိာ်သး ဘၣ်မနုၤဃိမၤသံလိာ်သးလဲၣ်န့ၣ်, တၢ်ဂ့ၢ်နီၢ်ကီၢ်မး, အမၤသံလိာ်သးယဲလဲၣ်ဃီဒ်န့ၣ် ပှၤတသ့ၣ်ညါဘၣ်. အဝဲန့ၣ်ဃီလၢ မ့မ့ၢ်လၢတၢ်ဃုအီၣ်ဃးအီၣ်ဒ်သိးလၢ တၢ်ဃုအီၣ်ဃးအီၣ်တဖၣ်န့ၣ် အဝဲတတုၤစိနီတဘျီမး, အဝဲမၤသံလိာ်သးလၢတၢ်ဂ့ၢ်မနုၤလဲၣ်န့ၣ် ပှၤတသ့ၣ်ညါဘၣ်လီၤဒီး ကတၢၢ်ဖဲန့ၣ်လီၤ. တၢ်ဘျုးကိးဂၤဒဲး.